လၢအဂ့ၤ ထံဖိကီၢ်ဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်ဖဲမဟါ ယလဲၤအိၣ်ကသံၣ်သရၣ်အဃိ ယတဲဂုာ်သုတၢ်ကစီၣ်တချုးဘၣ်, တဲချုးက့ၤလၢမုၢ်ထူၣ်ထီၣ်မုၢ်ဃ့လီၤတစဲးဖိ, ဒီးတၢ်ကစီၣ်တခိၣ်တခါလၢကတဲဂုာ်တံၤသကိးန့ၣ်ဒီး ဘၣ်ဃးဒီးတၢ်ဟူးတၢ်ဂဲၤလၢ တၢ်ဒုးတၢ်ယၤလၢအကဲထီၣ်ဝဲဒၣ်သးလၢထံဆၢကီၢ်ဆၢန့ၣ်လီၤ. တၢ်ကစီၣ်တခါအံၤဟံးန့ၢ်လၢ Matichon Online ကွဲးလီၤဝဲဒၣ် ခိၣ်တီတဲဝဲ กองทัพเมียนมาส่งเครื่องบินบอมใส่กะเหรี่ยง หวังเอาที่มั่นคืน หลังถูกยึดไปสองแห่ง အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢပယီၤသုးဆှၢဃီၤဝဲဒၣ် အကဘီယူၤ ဟဲတၢၤလီၤဝဲဒၣ်မ့ၣ်ပိၢ်လၢပှၤကညီအတၢ်လီၢ် အတၢ်တိာ်ပာ်န့ၣ်ဒုး တဲဝဲဒၣ်လၢကမၤန့ၢ်က့ၤဝဲတၢ်လီၢ်ခံတီၤ လၢပှၤကညီမၤန့ၢ်အတၢ်ဖဲမဟါတဟါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 2 4 2026 ဖဲဂီၤခီ 9 နၣ်ရံၣ် 29 ပနံးန့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ လါထီၣ် 2 သီ 4 2026 အံၤန့ၣ်ဒီး ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်တၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢပယီၤသုးတကပၤန့ၣ် သုးနီၣ်ဂံၢ် 22 ခးလီၤဝဲဒၣ်အသးဒီးကညီတၢ်ထူၣ်ဖျဲးသုးမုၢ်ဒိၣ် တၢ်ဒုးန့ၣ်ဒုးတဲဝဲဒၣ်ဆူၣ်ဒိၣ်မးလၢတၢ်ဆၢကတီၢ် 3 သီဖဲအပူၤကွံာ်အံၤန့ၣ် ဟဲသးခီဖျိလၢခံခီခံကပၤလၢာ်န့ၣ်ဒီး သူဝဲဒၣ်တၢ်စုကဝဲၤ လၢအိၣ်ဒီးအီၤကျိလၢအနီၢ်ကစၢ်ဒၣ်ဝဲကၠီၤဝဲဒၣ်သ့ၣ်တဖၣ် ဝံၤဘျီန့ၣ်ဒီးလၢပယီၤသုးတကပၤန့ၣ် သူဝဲဒၣ်ကျိဖးဒိၣ် 81 ဒီး 120 မမ ခးလီၤဝဲဒၣ်လၢပှၤကညီသုးတၢ်လီၢ်တပယူာ်ဃီ တဲဝဲဒၣ်လၢ တၢ်လီၢ်န့ၣ်လၢမ့ၢ်လၢပာ်မ့ၢ်ဂ့ၤ လၢဖလူဖးဒိၣ်မ့ၢ်ဂ့ၤ ဖလူဖိမ့ၢ်ဂ့ၤ လၢရၤမတံအတၢ်ပၢ တခီတဝၢ်လိာ်ဝဲဒၣ်အသးဒီးယိၤအသဝီဘၣ်မဲာ်ကိက့ တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အတၢ်တိာ်ပာ်န့ၣ်ဒုးတဲဝဲဒၣ်လၢ ทั้งนี้เพื่อยึดพื้นที่ทางทหารจากฝ่ายทหาร KNU တဲဝဲဒၣ်လၢ လၢအံၤတကပၤမး တၢ်န့ၣ်တၢ်ဒုးအမဲာ်သၣ်န့ၣ် ကဲထီၣ်သးခံတီၤ ပယီၤန့ၣ်ဒီးအဲၣ်ဒိးမၤန့ၢ်ဝဲဒၣ် ပှၤကညီတၢ်လီၢ်လၢ မ့ၢ်လၢပာ် လၢဖလူဖးဒိၣ်ဖလူဖိတကပၤန့ၣ် ပယီၤအဲၣ်ဒိးမၤန့ၢ်ဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်တၢ်ဒုးန့ၣ် လၢအဂၤတကပၤကဒီးလၢဝီၤလ့ၤ ကိးဝဲဒၣ် บ้านวาเล่ ตำบลวาเล่ อำเภอพบพระ จังหวัดตาก ဖဲန့ၣ်န့ၣ် တဲဝဲဒၣ် ที่ฝ่ายทหารกะเหรี่ยงได้ยึดที่มั่นทหารเมียนมาได้สองแห่ง တၢ်လီၢ်တတီၤဃီလၢ ပယီၤ ဝံသးစူၤ တၢ်လီၢ်တတီၤဃီလၢပှၤကညီသုးမၤန့ၢ်ဝဲဒၣ် ပယီၤသုးအတၢ်လီၢ်ခံတီၤ အိၣ်တ့ၢ်တတီၤန့ၣ်ဒီး လၢကညီတကပၤဂုာ်ကျဲးစၢး လၢကမၤန့ၢ်က့ၤဝဲဒၣ် တဲဝဲဒၣ် အဃိသတးဒီးန့ၣ် တဲဝဲ ล่าสุดทหารเมียนมายังคงพยายามส่งกำลังทหาร เพื่อที่จะเข้าไปยึดที่มั่น KNU ฐานป่าสัก ตรงข้ามบ้านแม่กนเกน အဃိသတးဒီးန့ၣ်ဒီး ပယီၤသုးန့ၣ်ဒုးဂုာ်ကျဲးစၢးဝဲဒၣ်တပှၢ်ပှၢ်လီၤ လၢကထီၣ်မၤန့ၢ်ဝဲဒၣ်တၢ်လီၢ်လၢတခီတဝၢ်လိာ်အသးဒီး တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ် အဃိသတးဒီးန့ၣ်ဒီး တဲဝဲဒၣ်လၢတၢ်ဒုးတၢ်ယၤတဘျီညါအံၤန့ၣ်ဒုးလၢ ပှၤစိာ်တၢ်စုကဝဲၤလၢကဟဲစံၣ်ဃီၤလၢယိၤကီၢ်ပၤဒုးတထံၣ်တၢ်နီတမံၤဒံးဘၣ် တဲဝဲဒၣ် ဝံၤဘျီန့ၣ်ဒီးလၢဖိဖြၣ်တကပၤ တတီၤဃီလၢဖဲ ယဆိကမိၣ်သးလၢအဝဲဒၣ်ပပှၤမၤန့ၢ် ပယီၤအတၢ်လီၢ်လၢဘၣ်ဝါလ့ၣ်လၢဝီၤလ့ၤတကပၤန့ၣ် ပယီၤသုးဆှၢဃီၤဝဲဒၣ်အကဘီယူၤသ့ၣ်တဖၣ်န့ၣ်ဒီး ဟဲတၢၤလီၤဝဲဒၣ်မ့ၣ်ပိၢ်လၢပှၤကညီသုးသ့ၣ်တဖၣ်န့ၣ်အတၢ်လီၢ် တဲဝဲဒၣ်လၢ เพื่อที่จะให้ทหารราบยึดคืนที่ถูกฝ่ายกะเหรี่ยงยึดไป ကလဲၤထီၣ်မၤန့ၢ်က့ၤဝဲဒၣ်တၢ်လီၢ် လၢပှၤကညီမၤန့ၢ်ကွံာ်အတၢ်န့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တဲဝဲ ขณะที่ชาวเมียนมาในฝั่งเมียนมายังคงประชิดหลบภัยบริเวณตะเข็บชายแดนฝั่งเมียนมา မ့မ့ၢ်လၢပှၤကညီဖိ လၢအအိၣ်ဝဲဒၣ်လၢထံဆၢကီၢ်ဆၢလၢန့ၣ်တကပၤန့ၣ် အသုဝဲဘၣ်စံၣ်ဝဲဒၣ်တၢ်ဒုးတီတီၢ်ဝဲဒၣ်ဖဲသူမှဲကျိနံၤတလဲၤလဲၤ တၢ်မ့ၢ်တၢ်အိၣ်လၢကညီကီၢ်တကပၤလီၤ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တဲဝဲဒၣ် ซึ่งทางหน่วยเฉพาะกิจราชมนู อำเภอแม่สอดได้เฝ้าระวัง และตำรวจตระเวนชายแดน กองร้อย ตชด. 346 อำเภอแม่สอดได้ตรึงแนวชายแดนไทยเมียนมา မ့မ့ၢ်လၢယိၤသုးဖးကံၣ် เฉพาะกิจ ဃီန့ၣ်ဒီး ဒီး ตชด. နီၣ်ဂံၢ် 346 အသုဝဲသ့ၣ်တဖၣ်န့ၣ် ခိးကွၢ်ဝဲဒၣ်တၢ်အိၣ်သးလၢထံဆၢကီၢ်ဆၢ အိၣ်ပလီၢ်အိၣ်ပဒီဝဲဒၣ် เพื่อป้องกันการรุกล้ำอธิปไตย ဒ်သိးဒီးပှၤစိာ်တၢ်စုကဝဲၤတပၤမ့ၢ်ဂ့ၤ, တပၤပၤမ့ၢ်ဂ့ၤ, အသုတဟဲခီဃီၤလၢအံၤတကပၤတဂ့ၤ. ဝံၤဘျီန့ၣ်ဒီး အသုဝဲသ့ၣ်တဖၣ် ဟံးန့ၢ်ဝဲဒၣ်ပှၤသဝီဖိလၢယိၤကီၢ်တကပၤ အတၢ်ဘံၣ်တၢ်ဘၢစ့ၢ်ကီးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် မ့မ့ၢ်လၢ เฉพาะกิจราชธรรมนูญ အခိၣ်ကိးဝဲဒၣ်မံၤလၢ พันเอกชนกานต์ แสงสอน အဝဲလဲၤဝဲဒၣ်လၢတၢ်လီၢ် လၢတၢ်ဒုးတၢ်ယၤကဲထီၣ်အလီၢ်လၢယိၤကီၢ်တကပၤမး လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤသဝီဖိသ့ၣ်တဖၣ် ဝံၤဘျီန့ၣ်ဒီး လဲၤဟ့ၣ်လီၤစ့ၢ်ကီးဝဲဒၣ်ပှၤသဝီဖိအတၢ်ဟ့ၣ်တနီၤ ယဆိကမိၣ်သးကမ့ၢ်ဘၣ်မၤညၣ်ဒၢတၢ်အီၣ်တၢ်အီလၢပှၤယိၤဖိလီၤနီၤ လၢအအိၣ်ဝဲဒၣ်တၢ်လီၢ်လၢ ပှၤခးလိာ်သးကျိလီၤတဲာ်အလီၢ်န့ၣ် တၢ်လီၢ်န့ၣ်လၢ ตำบลมหาวัน อำเภอแม่สอด လၢအဘၣ်ဒိဝံသးစူၤလၢအသုဝဲဘၣ်သဂၢၢ်ဝဲဒၣ်ဒီး တၢ်ဒုးတၢ်ယၤတၢ်ကီတၢ်ခဲတဘျီညါအံၤ လဲၤဟ့ၣ်လီၤဝဲဒၣ်ပှၤတဂၤအတၢ်ကိးဝဲဒၣ်မံၤလၢ นายสมบูรณ์ แดงมูล အသးအိၣ်ဝဲဒၣ် 27 နံၣ် ပှၤတဂၤန့ၣ် ဘၣ်ဒိဝဲဒၣ်လၢအခီၣ် လၢအထွဲတကပၤ လၢမ့ၣ်ပိၢ်အက့ အိၣ်ဝဲဒၣ်လၢ ตำบลมหาวัน อำเภอแม่สอด ဝံၤဘျီန့ၣ်ဒီး လၢကတၢၢ်န့ၣ် ကွဲးက့ၤဝဲဒၣ်လၢသုးခိၣ် ชนกานต์ แสงสอน န့ၣ် တဲဝဲဒၣ် ได้เน้นย้ำประชาชนที่อยู่บ้านเรือน อยู่ใกล้บริเวณพื้นที่สู้รบฝั่งประเทศเพื่อนบ้านให้อยู่ในที่ปลอดภัย ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်ပှၤလၢအအိၣ်လၢ ဘူးလိာ်သးဒီးတၢ်ဒုးတၢ်ယၤအလီၢ်သ့ၣ်တဖၣ်န့ၣ် တဲဝဲဒၣ်သုကအိၣ်လၢတၢ်ပလီၢ်ပဒီ မ့ၢ်သ့န့ၣ်ဒီးဟးယံၤ အိၣ်လၢတၢ်လီၢ်လၢအပူၤဖျဲးမး ဒီးတၢ်ဘၣ်ယိၣ်အလီၢ်အကျဲသ့ၣ်တဖၣ်န့ၣ်တက့ၢ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒုး လီၤလီၤဆဲးဒုး ယဆိကမိၣ်သး တၢ်လီၢ်န့ၣ် ယိၤတၢ်ကစီၣ်န့ၣ် ပာ်ဖျါဝဲဒၣ်တဘျုးခါလံ လၢပပှၤမၤန့ၢ်ဝဲဒၣ်တၢ်လီၢ်ခံတီၤ မ့မ့ၢ်လၢအဝဲအိၣ်တ့ၢ်ကတတီၤန့ၣ်ဒုး တနၢ်ဟူတၢ်ကစီၣ်ပာ်ဖျါဝဲဒၣ်နီတမံၤဒံးဘၣ်. ဘၣ်ဆၣ်လၢပယီၤတကပၤန့ၣ် ဒ်သိးလၢတၢ်ကစီၣ်ကွဲးဃာ်ဝဲဒၣ်အသိးန့ၣ် လီၤကီက့ၤဝဲဒၣ်ဖးန့ၣ်လီၤ. ဆှၢဝဲဒၣ်ကဘီယူၤဟဲစူးလီၤဝဲဒၣ်မ့ၣ်ပိၢ် ပျၢ်ထီၣ်ဝဲဒၣ်အသုးလၢခိၣ်သူခိၣ်တကပၤ ဒ်သိးလၢကမၤန့ၢ်က့ၤဝဲဒၣ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ထံဆၢကီၢ်ဆၢ တၢ်ဟူးတၢ်ဂဲၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.